သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ်အသီ 20 အဃိသတးန့ၣ်ဒီး ပကမၤလိသကိး လံာ်မးသဲအဆၢဒိၣ် 20 န့ၣ်လီၤ. အဆိပဃ့တၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တနံၤအံၤ လံာ်စီဆှံစ့ၢ်ကီး ကစၢ်ကသိၣ်လိပှၤ, ဒုးနၢ်ပၢၢ်ပှၤ, ဒုးအါထီၣ်ပှၤ, ဒုးဟ့ၣ်ဂံၢ်ဟ့ၣ်ဘါပှၤ, ဟ့ၣ်စိဟ့ၣ်ကမီၤပှၤ, ဃ့သးနၤ, ပစံးဘျုးက့ၤနၤ ထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်မးသဲအဆၢဒိၣ် 20 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ခွဲးယာ်ကတီၢ်တၢ်ဂံၢ်ဘါ, ဖဲနဒိးန့ၢ်ဂုာ်ဖံးမး, တၢ်ဆၢကတီၢ်တၢ်ခွဲးတၢ်ယာ်, တၢ်ဂံၢ်တၢ်ဘါလၢအိၣ်ဒီးနၤန့ၣ်န့ၣ် ဖဲနဒိးန့ၢ်အခါန့ၣ်ဒီး ဂုာ်ဖံးဂုာ်မၤအီၤန့ၣ်လီၤ. နဂီၢ်တၢ်ဘျုးအိၣ်အါမး ဖဲနဟံးန့ၢ်တၢ်ခွဲးယာ်, ခီပညီတၢ်ခွဲးတၢ်ယာ်အဖီခိၣ် နမ့ၢ်သ့ဟံးန့ၢ်ဒီး လၢနဂီၢ်န့ၣ် တၢ်ဘျုးကအိၣ်ဝဲအါမးအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 9 လီၤ. အဆၢဖိ 9 န့ၣ်စံးဝဲဒၣ်, ဒီးတုၤပှၤလၢအလဲၤမၤတၢ်လၢ 10 တနၣ်ရံၣ်တဖၣ်ဟဲဝဲဒီး ဒိးန့ၢ်ဘၣ်စ့ဒနရံတဂၤတဘ့ၣ်တဂၤတဘ့ၣ်လီၤ. လံာ်စီဆှံတဆၢဒိၣ်အံၤန့ၣ်န့ၣ် ပာ်ဖျါဝဲဒၣ် ပှၤယူဒၤဖိယဲ အတၢ်ဖံးတၢ်မၤအနၣ်ရံၣ်နၢ်ဖီသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး အဝဲသ့ၣ်တဖၣ်အဂီၢ်န့ၣ်န့ၣ် တၢ်မၤလီၢ်ကစၢ်န့ၣ် မၢလီၤလၢဂီၤခီ 6 နၣ်ရံၣ်လီၤ. ပှၤယူဒၤဖိသ့ၣ်တဖၣ်အဂီၢ်န့ၣ် မဆါခီန့ၣ်စးထီၣ်လၢ 6 နၣ်ရံၣ်, ဒီးအဝဲ 7 နၣ်ရံၣ်န့ၣ် အဝဲသ့ၣ်အဂီၢ်န့ၣ် 1 နၣ်ရံၣ်လီၤ. ဒီးဆူမဲာ်ညါ 12 နၣ်ရံၣ်န့ၣ် အဝဲဟါခီ 6 နၣ်ရံၣ်လၢပဂီၢ်လီၤ. အဃိသတးန့ၣ်ဒီး ပကဘၣ်သ့ၣ်ညါစ့ၢ်ကီး ပှၤယူဒၤဖိအနၣ်ရံၣ်နၢ်ဖီသ့ၣ်တဖၣ်န့ၣ်လီၤ. ထါလၢ လံာ်စီဆှံတဆၢဒိၣ်အံၤအဂီၢ်န့ၣ် မ့ၢ်ဝဲဒၣ် ခွဲးယာ်ကတီၢ်တၢ်ဂံၢ်ဘါ, ဖဲနဒိးန့ၢ်ဂုာ်ဖံးမး, တနၣ်ရံၣ်ဂီၢ်, တနံၤဂီၢ်တနၣ်ရံၣ်မး, ဒီနံၤတၢ်ဆိၣ်ဂ့ၤဘၣ်နၤ, ခရံာ်တူၢ်သံသးမ့ၢ်ပဂီၢ်, ခွဲးယာ်အံၤဟံးန့ၢ်နီၢ်နီၢ်, အိၣ်ဘၣ်ခရံာ်စုထွဲစုစ့ၣ်, တမ့ၢ်တၢ်လၢပကန့ၢ် တမ့ၢ်ပှၤမၤတၢ်ခ့ပှၤ, ခ့ပှၤတၢ်မၤပကမၤ. အခီပညီန့ၣ်န့ၣ် လၢပဂီၢ်န့ၣ် ပှၤကဘၣ်မၤဒ်ပှၤတၢ်ခ့တၢ်ပှၤအတၢ်မၤဘၣ်. မ့ၢ်တခီ ပကဘၣ်မၤတၢ်ခ့တၢ်ပှၤအတၢ်မၤအံၤန့ၣ်လီၤ. ယရံၣ်ဃိဝ့ၢ်ခီဂာ်ခါ မဲာ်ဘျီၣ်ခံဂၤဒိးမၤဘျါ, ဖဲပကစၢ်သးဘိယ့ၣ်ၡူးခရံာ်လဲၤခီဂာ်, အခဲအံၤန့ၣ် အိၣ်ဝဲဒၣ်လၢကၤလံၤလါ, ဒီးဟဲဝဲဆူကီၢ်ယူဒၤ, ဒီးဘၣ်ခီဂာ်ဝဲဒၣ်ၡၤမရံအကီၢ်, ဒီးၡၤမရံန့ၣ်အိၣ်ဒီးဝ့ၢ်ယရံၣ်ဃိ, ဒီးဖဲဝ့ၢ်ယရံၣ်ဃိခီဂာ်အခါန့ၣ်ဒီး ပှၤမဲာ်ဘျီၣ်ခံဂၤန့ၣ် ဒိးတၢ်မၤဘျါက့ၤအီၤအံၤန့ၣ်လီၤ. လံာ်မးသဲအဆၢဒိၣ် 20 န့ၣ် သိၣ်လိပှၤ ပှၤယူဒၤဖိသ့ၣ်တဖၣ် တၢ်အိၣ်မူတၢ်ဖံးတၢ်မၤအကျိၤအကျဲလီၤ. အခီပညီန့ၣ် ဒ်ယတဲတ့ၢ်လံအသိးလီၤ. ဘၣ်ပၢၢ်ထီၣ်လၢဂီၤဂီၤ လၢ 6 နၣ်ရံၣ်, ဂီၤခီ 6 နၣ်ရံၣ်, ဒီးအဝဲသ့ၣ်အံၤန့ၣ်အိၣ်ဒၣ် 1 နၣ်ရံၣ်လီၤ. 0 hour လီၤ. မဆါခီ 0 hour, ဒီးဘၣ်မၤတၢ်ပတုာ်လၢဟါခီ 6 နၣ်ရံၣ်, အဝဲ 12 နၣ်ရံၣ်လီၤ. အဃိသတးန့ၣ်ဒီး အဝဲသ့ၣ်ဘၣ်ဖံးဘၣ်မၤသ့တနံၤကျၢၤလီၤ. အဃိသတးန့ၣ် လၢလံာ်ထါစံးထီၣ်ပတြၢၤ 127 ပူၤန့ၣ် စံးဝဲဒၣ်လၢ သုဂဲၤဆၢထၢၣ်ဂီၤဂီၤ, သုကီၢ်မံဃဲဃဲ, အဝဲန့ၣ်မ့ၢ်ဒၣ်တၢ်ကလီကလီလၢပှၤလၢယွၤအဲၣ်အီၤတဖၣ်န့ၣ် ယွၤဟ့ၣ်အီၤလၢအမံအီၤ. အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဘၣ်ဂုာ်ဖံးဂုာ်မၤတၢ်သပှၢ်ပှၢ်အံၤန့ၣ်လီၤ. အဝဲသ့ၣ်တဖၣ်န့ၣ် ဘၣ်ခိးတၢ်မၤလၢဂီၤခီ 6 နၣ်ရံၣ်အိၣ်, ဒီးလၢဂီၤခီ 9 နၣ်ရံၣ်အိၣ်, ဒီးပတုၤလၢဟါခီ 11 နၣ်ရံၣ်စ့ၢ်ကီးန့ၣ်အိၣ်လီၤ. အဃိသတးန့ၣ်ဒီး ဖဲပလဲၤလၢကီၢ်အမဲရကၤအခါန့ၣ် ပထံၣ်ပှၤ Mexican ဖိသ့ၣ်တဖၣ်ခိးတၢ်မၤ လၢဂီၤခီလၢဖးဖီမုၢ် ပတုၤလၢဖးဖီမုၢ်လီၤ. နမ့ၢ်လဲၤကျဲန့ၣ်ဒီး အဝဲနထံၣ်ဒီး အဝဲသ့ၣ်တဖၣ်န့ၣ် ပှၤလၢအဲၣ်ဒိးမၢပှၤယဲန့ၣ် ဟဲဒီးကိးဝဲ, ဒီးထံးကိးဝဲဒီးမၢဝဲဒီး ဟ့ၣ်ဘူးဟ့ၣ်လဲဝဲဒၣ်န့ၣ်လီၤ. အဃိသတးန့ၣ်ဒီး လၢလံာ်စီဆှံတဆၢပူၤန့ၣ်န့ၣ် ပကထံၣ်ဘၣ်တၢ်မၤလိတၢတမံၤန့ၣ်န့ၣ်, မၤတနၣ်ရံၣ်န့ၢ်သါက့ၤ, ဒီနံၤဘူးလဲဘၣ်ဆိၣ်ဂ့ၤအံၤန့ၣ်လီၤ. ဖဲန့ၣ် ပကစၢ်သးဘိယ့ၣ်ၡူးခရံာ်ကတိၤဒိတၢ်ဒီးစံးဝဲဒၣ်လၢ ပှၤမၤစပံးလီၢ်ဟံၣ်ကစၢ်တဂၤန့ၣ်န့ၣ် အဝဲအၢၣ်လီၤဝဲဒၣ်လၢ တ တနံၤအတၢ်မၤန့ၣ် ကဟ့ၣ်ဝဲစ့တနံၤတဘ့ၣ်လီၤ. တနံၤအတၢ်မၤစ့န့ၣ် မ့ၢ် 20 နၣ်ရံၣ်လီၤ. ဒီးအဝဲဒၣ်ဟးထီၣ်လၢဂီၤခီ အဝဲလၢ 1 နၣ်ရံၣ်န့ၣ်လီၤ. 6 နၣ်ရံၣ် အဝဲဟးထီၣ်ဒီးမၢလီၤပှၤလီၤ. ဒီးလၢ 3 နၣ်ရံၣ်, 3 နၣ်ရံၣ် ဖဲအံၤန့ၣ် အဆၢဖိ 3 န့ၣ် 3 နၣ်ရံၣ်အကတီၢ်န့ၣ် ဟးထီၣ်ဝဲ, ဒီးထံၣ်ဘၣ်ပှၤလၢအဆၢထၢၣ် တၢ်မၤတအိၣ်နီတမံၤဘၣ်လၢဖၠါပူၤဒီး အခီပညီန့ၣ် လဲၤဆူစပံးလီၤဒီးမၤတက့ၢ်. အဝဲ 3 နၣ်ရံၣ်န့ၣ် လၢပအိၣ်န့ၣ် ဂီၤခီ 9 နၣ်ရံၣ်လီၤ. ဒီးလၢ 6 နၣ်ရံၣ်န့ၣ် ဟးထီၣ်ဝဲ, 6 နၣ်ရံၣ်န့ၣ် လၢပအိၣ်န့ၣ် မဆါခီ 20 နၣ်ရံၣ်လီၤ. အဝဲအဆၢဖိ 5, ဒီးလၢ 9 နၣ်ရံၣ်, 9 နၣ်ရံၣ်န့ၣ် လၢပဝဲပအိၣ်န့ၣ် ဟါခီလီၤ 3 နၣ်ရံၣ်လီၤ. ဒီးလၢအဆၢဖိ 6 န့ၣ် 11 နၣ်ရံၣ်ဃၣ်ဃၣ်န့ၣ် အဝဲလၢပအိၣ်န့ၣ်န့ၣ် ဟါခီလီၤ 5 နၣ်ရံၣ်လီၤ. အဝဲဟးထီၣ်ဝဲ, ဒီးထံၣ်ဝဲပှၤအတၢ်မၤတအိၣ်ဆၢထၢၣ်, ဒီးသုတမၤတၢ်နီတမံၤသ့တနံၤကျၢၤဘၣ်မနုၤလဲၣ်. ဒီးစံးဘၣ်အီၤ, ပှၤတမၢလဲၤပှၤ, ပှၤတမၢလဲၤပှၤနီတဂၤဘၣ်. ဒီးတဲဒၣ်လၢပှၤတဂၤန့ၣ် လဲၤဒီး လဲၤမၤတၢ်လၢသးစပံးလီၢ်အညါပူၤဒီး အဝဲလဲၤမၤတၢ်တၢ် 1 နၣ်ရံၣ်လီၤ. အခီပညီ 11 နၣ်ရံၣ်ဒီးမၤတၢ် 20 နၣ်ရံၣ်ဒီး 1 နၣ်ရံၣ်ဒီး အဝဲမၤဝံၤလီၤ. မၤဝံၤဒီးတၢ်မၤလီၢ်ကစၢ်န့ၣ် ကိးက့ၤပှၤတၢ်မၢဖိသ့ၣ်တဖၣ်ဒီး ကဲဟ့ၣ်လီၤအဘူးအလဲ, ဟ့ၣ်လီၤအဘူးအလဲတဂၤတဂၤ. ဒီးပှၤလၢအဟဲမၤတၢ်လၢ 11 နၣ်ရံၣ်ဒီး 20 နၣ်ရံၣ်အတၢ်မၤဝံၤတဂၤန့ၣ်န့ၣ် ပှၤလၢအမၤတၢ်လၢခံကတၢၢ်သ့ၣ်တဖၣ်န့ၣ် ပှၤကိးက့ၤအီၤ, ဒီးတုၤလၢပှၤလၢအလဲၤမၤတၢ်လၢ 11 နၣ်ရံၣ်တဖၣ်အဆၢဖိ 9 န့ၣ် ဟဲဝဲဒီးဒိးန့ၢ်ဘၣ်စ့တနံၤတဂၤတဘ့ၣ်တဂၤတဘ့ၣ်လီၤ. ဒီးအဝဲန့ၣ်န့ၣ် ဒီးပှၤလၢအဟဲမၤတၢ်ယဲန့ၣ်န့ၣ် အဝဲသ့ၣ်တဖၣ်န့ၣ် ကအုကစွါဝဲဒၣ်, ကအုကစွါဒီးအဝဲသ့ၣ်တဖၣ်န့ၣ် လၢတၢ်မၤလီၢ်အဖီခိၣ်, တၢ်ဆၢကတီၢ်အဖီခိၣ်, တၢ်ပဲာ်ပၢအဖီခိၣ်, ဘူးလဲအဖီခိၣ်, ဒီးပာ်ဒ့ၣ်ပာ်ကမၣ်တၢ်မၤလီၢ်အကစၢ်, ဒီးတၢ်မၤလီၢ်အကစၢ်န့ၣ် တဲဒၣ်လၢ မ့ၢ်ယဂ့ၤ, ဒီးနသးကါစ့ၢ်ကီးဧါ. အဃိသတးတၢ်ဖဲန့ၣ် ပမၤလိဘၣ်လၢ 1 နၣ်ရံၣ်အဂီၢ်နမၤဘၣ်ဆၣ် ဒီတနံၤအဘူးအလဲန့ၣ် နဒိးန့ၢ်က့ၤလီၤ. ပကစၢ်ယွၤလၢပဘူၣ်အီၤပဘါအီၤတၢ် အဲၣ်ဒိးဆိၣ်ဂ့ၤပှၤအါမးလီၤ. တဘျီတခီၣ်န့ၣ် ပတၢ်ဖံးတၢ်မၤတအိၣ်ဘၣ်, ပအိၣ်မူဒီးပသးဒံဝ့ၤဒံဝီၤ ဆူဆူဖးလံာ်စီဆှံယွၤ, ဘါထုကဖၣ်တၢ်, တနံၤနသးမၤဂ့ၤတၢ်, 1 နၣ်ရံၣ်လၢနမၤအီၤလၢတၢ်သူၣ်အိၣ်သးအိၣ်အပူၤန့ၣ်န့ၣ် နကဒိးန့ၢ်က့ၤအဘူးအလဲဒီတနံၤညါအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် ခံမံၤတမံၤလီၤ, ဝဲကဲလၢ ထိၣ်သး မၤသးဝဲ မၤအံၤစံးသး တၢ်မၤလိခံမံၤတမံၤအံၤန့ၣ်မ့ၢ်ဝဲဒၣ် ကစၢ်ခရံာ်အတၢ်သံအဖီခိၣ်န့ၣ်န့ၣ်, တၢ်သံအဖီခိၣ်န့ၣ်တၢ်မူ, ဖဲနနာ်ခရံာ်တၢ်သးခု, အခီပညီန့ၣ် လၢပကစၢ်သးဘိယ့ၣ်ၡူးခရံာ်အတၢ်သံအဖီခိၣ်န့ၣ်န့ၣ် နကဒိးန့ၢ်က့ၤတၢ်မူ, ဖဲနနာ်ဝဲဒၣ်ကစၢ်သးဘိယ့ၣ်ၡူးခရံာ်အတၢ်သးခုကစီၣ်အဖီခိၣ်အံၤန့ၣ်လီၤ. အခီပညီန့ၣ် ဖဲအံၤန့ၣ် ပကစၢ်သးဘိယ့ၣ်ၡူးခရံာ်ကတိၤဒိတၢ်ဒီးစံးဝဲဒၣ်လၢ တၢ်ကဘၣ်လဲၤထီၣ်ဆူကွၢ်ကွၢ်, ပကလဲၤထီၣ်ဆူယရူၤၡလ့ၣ်, ဒီးပှၤကညီဖိခွါကဘၣ်တၢ်ဟ့ၣ်လီၤကွံာ်အီၤဆူပှၤလုၢ်တၢ်အခိၣ်, ဒီးပှၤကွဲးလံာ်သ့ၣ်တဖၣ်စုပူၤ, ဒီးအဝဲသ့ၣ်ကစံၣ်ညီၣ်ဘၢသံအီၤ, ဒီးကဟ့ၣ်လီၤကွံာ်အီၤဆူပှၤကလုာ်တဖၣ်အစုပူၤ, ဒ်သိးအကဒုၣ်ဒွဲၣ်အီၤတီၢ်အီၤ, ဒီးပျၢ်ထီအီၤလၢထူၣ်စုညါအလိၤ, ဒီးသၢနံၤတနံၤန့ၣ် ကဂဲၤဆၢထၢၣ်က့ၤဝဲလီၤ. အဝဲန့ၣ်န့ၣ် တၢ်သံအဖီခိၣ်, မုၢ်မဆါတနံၤညါန့ၣ် လၢတၢ်သံအဖီခိၣ်န့ၣ် ပှၤလဲၤမၤမနုၤလဲၣ်, ပှၤလဲၤဒိဖဲ ပအိၣ်လၢခိန့ၣ်န့ၣ် ပဖိဒိၣ်ဖိတဂၤန့ၣ် တၢ်မ့ၢ်သံတဘျီ လဲၤဒိဖဲလီၤ. လဲၤဒိဖဲတဘျီဃီဒီး အဒံးထီၣ်ကမၤထီၣ်, လူၤအသးမၤအသး, ဖဲအံၤန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်အတၢ်သံ, တၢ်သးခုကစီၣ် အဝဲန့ၣ် တူၢ်သံအသးလၢပဂီၢ်, တမ့ၢ်တၢ်သအုးသပှီၢ်အတၢ်ဖံးတၢ်မၤဘၣ်, မ့ၢ်ဝဲဒၣ် ကစၢ်ယွၤအတၢ်မၢလီၤအီၤအတၢ်ဖံးတၢ်မၤလီၤ. လၢပကစၢ်သးဘိယ့ၣ်ၡူးခရံာ်အိၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ပှၤလၢအဟံးန့ၢ်တၢ်ခွဲးတၢ်ယာ်, ဒီးမၤန့ၢ်က့ၤတၢ်မူအထူအယိာ်န့ၣ်မ့ၢ်ဒၣ်တၢ်ဘျၣ်လီၤ. တၢ်ဘျၣ်အိၣ်လၢစုဆွ့ၣ်တဂၤ စုထွဲတဂၤ, တၢ်ဘျၣ်တဂၤန့ၣ် ကတိၤဒုၣ်ဒွဲၣ်ပကစၢ်သးဘိယ့ၣ်ၡူးခရံာ်, တၢ်ဘျၣ်တဂၤန့ၣ် လၢပကစၢ်သးဘိယ့ၣ်ၡူးခရံာ်အတၢ်တူၢ်ဘၣ်တၢ်အဖီခိၣ်န့ၣ်န့ၣ် ပီၢ်ယၢ်လီၤက့ၤအသး, ဒီးနာ်ကစၢ်သးဘိယ့ၣ်ၡူးခရံာ် တဲဒၣ်ကစၢ်ဧၢ, နမ့ၢ်တုၤလၢနဘီနမုၢ်ပူၤဒီး သ့ၣ်နီၣ်ထီၣ်က့ၤပှၤတက့ၢ်. ဒီးလၢတၢ်ကတိၤဝဲအဖီခိၣ်န့ၣ်န့ၣ် အဝဲ ခဲမုၢ်ဆါအံၤ နကအိၣ်ဒီးယၤလၢပၤရဒံစူးအပူၤလီၤ. ပကစၢ်သးဘိယ့ၣ်ၡူးခရံာ်ကတိၤဘၣ်ဃးဒီးအဝဲအတၢ်သံ, ဒီးဂဲၤဆၢထၢၣ်သမူထီၣ်က့ၤအဖဲအံၤန့ၣ်မ့ၢ်သၢဘျီတဘျီလီၤ. မးသဲအဆၢ 16 န့ၣ် အဝဲတဲဝဲတဘျီ, မးသဲအဆၢ 17 န့ၣ်တဘျီတဲတဘျီ, ခဲမးသဲအဆၢဒိၣ် 20 န့ၣ် တဲဝဲတဘျီလီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသးလၢပဂီၢ်အံၤန့ၣ်န့ၣ် အဝဲပကပာ်လုၢ်ပာ်ပှ့ၤအီၤ, ဒီးဖဲပမၤ ဘူၣ်သ့ၣ်နီၣ်တဘျီလၢ်လၢ်န့ၣ် ပကပာ်လုၢ်ပာ်ပှ့ၤအီၤ, ပကသ့ၣ်နီၣ်ထီၣ်က့ၤပကစၢ်သးဘိယ့ၣ်ၡူးခရံာ် ဒီးလၢတၢ်ဝဲအဖီခိၣ်န့ၣ်န့ၣ် ပကဒိးန့ၢ်ဘၣ်က့ၤခရံာ်အတၢ်မၤမူထီၣ်က့ၤပှၤအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ဟံးန့ၢ်တၢ်ခွဲးတၢ်ယာ်လၢနကမၤတၢ်ခ့တၢ်ပှၤအတၢ်မၤ, ဟံးန့ၢ်ခွဲးယာ် မၤခ့ပှၤလီၤ. အဝဲအံၤန့ၣ်န့ၣ် တၢ်ပာ်ထီၣ်ထီနၤအံၤန့ၣ် ကဟဲဝဲသပှၢ်ကတၢၢ်အံၤန့ၣ်လီၤ. အဆၢဖိ 27, 28 န့ၣ်န့ၣ် အဝဲပကစၢ်သးဘိယ့ၣ်ၡူး ဖဲဒၣ်ပှၤလၢတၢ်မိၣ်ကဲအသး လၢအခိၣ်တဂၤဂၤလၢသုကျါန့ၣ် မ်ကဲလၢသုကုၢ်တက့ၢ်. ပှၤကညီဖိခွါအံၤ တမ့ၢ်အဟဲဒ်သိး ပှၤကမၤခ့ပှၤတၢ်မၤဘၣ်. မ့မ့ၢ်တခီန့ၣ် အဝဲကမၤတၢ်ခ့တၢ်ပှၤအတၢ်မၤန့ၣ်လီၤ. ပှၤကကဲဘၣ်တၢ်ခိၣ်တၢ်နၢ်အဂီၢ်န့ၣ်န့ၣ် ဖဲအံၤန့ၣ် ပထံၣ်ဘၣ်ဝဲဒၣ်လၢအဆၢဖိ 20 န့ၣ် စီၤစ့ဘ့းဒဲးအဖိခွါတဖၣ်အမိၢ်, အဖိခွါတဖၣ်အမိၢ် ဟဲဒီးအဖိခွါဆူအအိၣ်, ဒီးတီၤလီၤကဒံကျိာ်ဒီးဃ့ကညးတၢ်တမံၤလၢအီၤလီၤ. ဒီးအဝဲဒၣ်စံးဘၣ်အီၤ, တၢ်မိၣ်န့ၢ်ဘၣ်နသးလၢမနုၤတမံၤလဲၣ်. ဒီးစံးဘၣ်အီၤ, မၤလိာ်တၢ်လၢယဖိခွါခံဂၤအံၤ ကဆ့ၣ်နီၤလၢနစုထွဲတဂၤဒီးနစုစ့ၣ်တဂၤ နဘီနမုၢ်အပူၤတက့ၢ်. အဝဲန့ၣ် ဒ်သိးပကဒိးန့ၢ်ဘၣ်တၢ်လီၢ်တၢ်လၤန့ၣ် ပဃ့အီၤ, ကစၢ်သးဘိယ့ၣ်ၡူးခရံာ်တလိၣ်နဃ့ဧိၤ, မၤစ့ၢ်ကီး, မၤစ့ၢ်ကီး တၢ်ခ့တၢ်ပှၤအတၢ်မၤ, ပှၤလၢအဆီၣ်လီၤအသးန့ၣ် ကဘၣ်တၢ်ပာ်ထီၣ်ထီ, ပှၤလၢအကဲထီၣ်လၢသုကုၢ်တဂၤန့ၣ်န့ၣ် ကကဲထီၣ်ဝဲဒၣ်လၢပှၤလၢသုခိၣ်လီၤ. နမ့ၢ်ဟံးန့ၢ်တၢ်ခ့တၢ်ပှၤအတၢ်မၤလၢစီၤပၤအလီၢ်န့ၣ် မုၢ်တနံၤန့ၣ် ကကဲထီၣ်ဘၣ်စီၤပၤလီၤ. အခီပညီန့ၣ်န့ၣ် 1 ၡမူၤအ့လးအဆၢဒိၣ် 17 ပူၤန့ၣ် စီၤဒၤဝံး အဝဲဒၣ်မတၤမးလဲၤဒုး စီၤကၤလယါတဘူၣ်အီၤ, အဝဲဟံးန့ၢ်တၢ်ခွဲးတၢ်ယာ်ဝဲန့ၣ် လၢစီၤပၤအလီၢ် သုးခိၣ်သုးနၢ်အလီၢ် မၤတၢ်ခ့တၢ်ပှၤ မ့ၢ်သံကသံဒၣ်ဝဲ ဘၣ်ဆၣ်အဝဲနာ်လၢအဝဲတသံဘၣ်. ဒီးမုၢ်တနံၤန့ၣ် အဝဲကဲထီၣ်ဘၣ်ဝဲဒၣ်စီၤပၤအံၤန့ၣ်လီၤ. တၢ်ဂ့ၢ်လွံၢ်မံၤတမံၤအံၤန့ၣ်န့ၣ် ကိးသတြီထီၣ်ပှၤမဲာ်ဘျီၣ် တအိၣ်ကတီၢ်မဲာ်အိးထီၣ်အံၤန့ၣ်လီၤ. လၢလံာ်စီဆှံအကတၢၢ်ပဝဲန့ၣ်န့ၣ် အဝဲသ့ၣ်ဟးထီၣ်ယရံၣ်ဃိ, အဝဲန့ၣ်န့ၣ် အဝဲသ့ၣ်ဟးထီၣ်လၢယရံၣ်ဃိလီၤ. ဒီးပှၤဂီၢ်မုၢ်ပိာ်ထီၣ်အခံလီၤ. ဒီးတကွၢ်ပှၤမဲာ်ဘျီၣ်ခံဂၤန့ၣ် ဆ့ၣ်နီၤလၢကျဲအတရံးအတုၤနၢ်ဟူ ယ့ၣ်ၡူးဟဲတရူးဝဲ, ကစၢ်သးဘိယ့ၣ်ၡူးခရံာ်န့ၣ် ဟဲတရူးဘၣ်ဖဲန့ၣ်လီၤ. ကိးပသူထီၣ်ဒီးစံးဝဲဒၣ် စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤစးပှၤတက့ၢ်. ပှၤဂီၢ်မုၢ်ဒူအလိၤဒီးတဲဒၣ် အိၣ်ဘီၣ်ကလာ် တဘၣ်ကိးတဂ့ၤ, အိၣ်ဘီၣ်ကလာ်. ဒီးအဝဲသ့ၣ်ကိးအါထီၣ်ဝဲဒီး စံးဝဲဒၣ် စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤစးပှၤတက့ၢ်. ယ့ၣ်ၡူးအိၣ်ကတီၢ်ဒီးကိးထီၣ်အီၤဒီးစံးဝဲဒၣ်, မ့ၢ်သုဘၣ်သုသး ယကမၤသုမနုၤတမံၤလဲၣ်. ဒီးအဝဲသ့ၣ်စံးဝဲဒၣ် ကစၢ်ဧၢ, မ်ပမဲာ်အိးထီၣ်အသးတက့ၢ်. ဒီးယ့ၣ်ၡူးသးကညီၤဒီးထိးဘၣ်အမဲာ်ဒီးအမဲာ်ကပီၤထီၣ်က့ၤဝဲတကီၢ်ခါဒီးပိာ်ထီၣ်အခံလီၤ. အခီပညီန့ၣ် ဖဲတၢ်ဆိၣ်ဂ့ၤတဘျီတခီၣ်န့ၣ် ဟဲတရူးဘၣ်နၤလီၤ. တၢ်ဆိၣ်ဂ့ၤန့ၣ် လဲၤတၢ်လၢအကျဲလီၤ. ပကစၢ်သးဘိယ့ၣ်ၡူးန့ၣ် လဲၤတၢ်လၢအကျဲလီၤ. ဖဲဟဲတရူးဘၣ်နၤန့ၣ်န့ၣ် အဝဲနမ့ၢ်ကိးထီၣ်, နမ့ၢ်တအိၣ်ကတီၢ်, နမ့ၢ်ဆၢဒိးန့ၢ် စီၤဒၤဝံးအဖိခွါ ပကစၢ်သးဘိယ့ၣ်ၡူးခရံာ်အတၢ်ဆိၣ်ဂ့ၤဆိၣ်ဝါအံၤန့ၣ်ဒီး အဝဲန့ၣ်နမဲာ်ကအိးထီၣ်အသးအံၤန့ၣ်လီၤ. မ့ၢ်ဒၣ်တၢ်မၤလိလွံၢ်ဘီလီၤ. မၤတနၣ်ရံၣ်န့ၣ် ကန့ၢ်သါက့ၤတနံၤအဘူးအလဲလီၤ. ပကစၢ်သးဘိယ့ၣ်ၡူးခရံာ်အတၢ်သံအဖီခိၣ်န့ၣ် ပာ်လုၢ်ပာ်ပှ့ၤအီၤတက့ၢ်. နကန့ၢ်ဘၣ်တၢ်မူအထူအယိာ်လီၤ. ဟံးန့ၢ်တၢ်ခွဲးတၢ်ယာ်လၢနကမၤတၢ်ခ့တၢ်ပှၤအတၢ်မၤတက့ၢ်, ဒီးတၢ်ကပာ်ထီၣ်ထီနၤလီၤ. ကိးသတြီထီၣ်ဒီးအိၣ်ကတီၢ်တဂ့ၤ, ဒီးနမဲာ်ကအိးထီၣ်အသးအံၤန့ၣ်လီၤ. မိၢ်ပၢ်ဖံဖုမၤထါဒီးစံးဝဲဒၣ်, နမ့ၢ်နၢ်ဟူယွၤအူတူၢ် ဘၣ်မုာ်ထူၣ်လုၢ်မုာ်ဃ့ၢ်လုၢ်. ခီပညီန့ၣ်န့ၣ် ကစၢ်ယွၤကိးတၢ်န့ၣ် နမ့ၢ်နၢ်ဟူန့ၣ် လူစ့ၢ်ကီး တဘၣ်အိၣ်ကတီၢ်တဂ့ၤ. နမ့ၢ်နၢ်ဟူယွၤအူကွဲၤ ဘၣ်မုာ်ထူၣ်လဲၤမုာ်ဃ့ၢ်လဲၤ, တၢ်ခွဲးတၢ်ယာ်အိၣ်အခါန့ၣ် လဲၤစ့ၢ်ကီး, ဒီးထါတယုၢ်န့ၣ်စံးကဒီး နစွံကတုၤစွံကတုၤ တၢ်ကဖီၣ်န့ၢ်နၤလၢပျုၢ်, နမ့ၢ်မၤကီမၤခဲနသး မၤယံာ်မၤတီၢ်နသး တၢ်ခွဲးတၢ်ယာ်အဖီခိၣ်န့ၣ် နမ့ၢ်တဟံးန့ၢ်အဃိသတးန့ၣ်ဒီး ပျုၢ်ကဖီၣ်န့ၢ်နၤလီၤ. နစုကတၢၢ်စုကတၢၢ် တၢ်ကဖီၣ်န့ၢ်နၤလၢစၢၤ, အခီပညီန့ၣ်န့ၣ် တၢ်ကဖီၣ်န့ၢ်နၤဒီးဒုးဃာ်နၤအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢ်ပၢ်ယွၤဧၢ, ပသးပှဲၤဒီးတၢ်စံးဘျုးက့ၤနၤလီၤ. နသိၣ်လိပှၤတၢ်အါမံၤလီၤ. အကတီၢ်နၣ်ရံၣ်အံၤဒၣ်လဲာ်လၢတၢ်ဖံးတၢ်မၤ တၢ်ခွဲးတၢ်ယာ်အဖီခိၣ်, ဒ်သိးပကဟံးန့ၢ်ဒီးမၤအီၤမူအီၤ ပသုတမၤလၢာ်ဂီၤကလီတၢ်ဆၢကတီၢ်တဂ့ၤ, နသိၣ်လိပှၤလီၤ. အဂ့ၢ်ဒ်အံၤ, တၢ်ဆိၣ်ဂ့ၤဖးဒိၣ်, တၢ်မဲာ်အိးထီၣ်ဖးဒိၣ်, တၢ်ထံၣ်ထီၣ်က့ၤတၢ်ဖးဒိၣ်, တၢ်မူအထူအယိာ်အိၣ်လၢပဂီၢ်အဃိသတးန့ၣ်ဒီး တၢ်ခွဲးတၢ်ယာ်တၢ်ဆၢကတီၢ်သ့ၣ်တဖၣ်အဖီခိၣ်န့ၣ် ပဂုာ်ဖံးဂုာ်မၤ ဒီးသုးဘူးဃီၤပသးဆူနအိၣ် တဘိယူၢ်ဃီကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.